သးသ့ၣ်နီၤဒီး, နအီၣ်လဲၤလိၤလီၤ နနီၢ်ဒိၣ်တၢ်ဂီၤမူ, မၤတဲလီၤ, ဘၣ်ဒိ, ဘိယဝဲနီၤ, ဘိယဝဲနီၤ, အီၣ်မ့ၢ်ဝံၤမ့ၢ်နီၤ, မ့ၢ်, ဘီကၠီ, ဘီကၠီ, စဲလီၤနီၤ, ကျၢၤလီၤမး, အလီၤမး, အယၤကမနီၤ, ယမံယမံ, ကတက, အကစၢ်တယၢတယၢတဲဒၣ်, ညါကျီမ့ၢ်န့ၢ်ဝါ, တဲဝဲနဝဲတဲဝဲ, ညါကျီမ့ၢ်, လၢညါကျီဘၣ်, လၢညါကျီဘၣ်, လၢညါကျီဘၣ်လၢ, ဘၣ် ဒီပုၢ်ဝဲၢ်လီၤ, တဂ့ၤဘၣ်လၢၤဘၣ်ယီၤ, မ့ၢ်အီၤဒ်နီၤ, ကဲလၢမ့ၢ်ဒၣ်မိၢ်တဒိၣ်န့ၣ်ဂီၢ်န့ၣ် ပှၤလၢ်နၤရၣ်, လၢနဟံၣ်လီၤမး, လၢနဟါလီၤ, ပတဲလၢန့ၣ်, စဲဝဲ စဲဝဲ, ဘၣ်ယၤဝံၤအီၣ်တကိးန့ၣ်, အတမုာ်ဒ်က့ၤလီၤလံအိၣ်ဒီးလီၤဟံၣ်ပှဲၤမံၤလီၤ. တၢ်တဲတဲ နမ့ၢ်တကွၢ်သူရၣ်, အတဲဒၣ် သးဖိဒိၣ်မုၢ်နီၢ်ဖျိဒြီထီၣ်ယၤကပၢၤမုၢ်နီၢ်, ပှၤကဆဲးဒၣ် ပလဲၤကွၢ်ဖးဘီလိ တ့ဖးဘီလိလဲၣ်, ဆဲးထံပှၤဘီဝဲကဲဒၣ်, ပှၤသးဖိဒိၣ်မုၢ်ဒြီထီၣ်ယၤကပၢၤမုၢ်နီၢ် ပျးပျးသးဒီး, တနံၤညါန့ၣ်နၤ, နကိးဖုယၤဝဲ, တကိးမ့ၢ်ဖုတဘၣ်နၤ, မ့ၢ်ဘၣ်လၢနၤတဂၤ အဝဲတဲသီဆးလၢနၤ, ဒဲမ့ၢ်တဲကါလၢညါဝဲတဲနၤယါ, ဒဲမ့ၢ်နၤလၢတဲပျးလၢတၢ်ဘူၣ်ဘၣ်, စဲးဒၣ်ကစီၣ်မးမး တၢ်ကစီၣ်လီၤမးမး, တတၢ်ဘၣ်ကါတကိးတၢ်ကစီၣ်တလီၤလၢၤ, ကီၢ်နၤ BBC မုၢ်ဘၣ် နကၠီမၤ YouTube နတ subscribe ဒၣ်, နကၠီမၤ YouTube နတ subscribe ဒၣ်, န subscribe ဒၣ်ဝဲလၢ, မၤ YouTube ယဲန့ၣ်, မၤ YouTube တၢ်န့ၣ်, subscribe ဝံၤလံ, နၤန့ၣ် subscribe သ့လီၤ, နၤတ မ့ၢ်န့ၣ် subscribe တသ့အီၤတသ့, နၤန့ၣ်တမ့ၢ် YouTube လီၤ, အတၢ် YouTube တခါ, YouTube မံၤလဲၣ်, YouTube မံၤလဲၣ်, စီၤခုၣ်, ယပာ်လီၤတၢ်ဂီၤကၠါ, ယပာ်လီၤတၢ်ဂီၤကၠါလီၤမး, ယွၤလၢတၢ်မံခိၣ်ဒီးမၤလီၤဒီး, ပကဟးဒီး ဒီပုၢ်ဒီဝဲၢ်သ့ၣ် ပကဟးကါအီၣ်တၢ် ပကဖီအီၣ်တ့ၤအီၣ်တၢ်မနုၤသ့ၣ်မး, လီၤပကဖီအီၣ်တ့ၤဘီလံၤဘီမနုၤသ့ၣ် ယလီၤပကမၤနီၣ်ဘျီ, ကါအံၤမၤဘျီ, Facebook YouTube န့ၣ်အိၣ်ဝဲ ခံနံၣ်သၢနံၣ်ဒီး, အပှဲၤယၤဒီး, YouTube က့မ့ၢ်န့ၣ်လီၤဒီး, ပှၤလၢကွၢ်တၢ်သးဘၣ်နီၤ ဟ့ၣ်လီၤဝဲတနီၤ မၤသးခုမၤနံၤ, မ့မ့ၢ်မ့ၢ်မ့ၢ်မၤဘၣ်ဟ့ၣ်, မၤန့ၣ် တၢ်ခိၣ်ခါလၢဟးလၢဖးဒဲးဒံးဘၣ်, ဂၤဘၣ်မး ဂၤယၤမး, အံၤဘၣ်ယပာ်လီၤတၢ်အီၣ်ဒၣ်အံၤမး, နမၤပျးလီၤ YouTube အမံၤမး, ဒီး YouTube မံၤဒီး ပကွဲးလီၤစီၤခုၣ်လီၤ, YouTube မံၤဒီးကွဲးလီၤစီၤခုၣ်လီၤ, subscribe ကဲအံၤလီၤ, စီၤခုၣ်, ဆိကမိၣ်သးကဘၣ်သုမး ဟ့ၣ်ဂံၢ်ဘါဂၤယဲ မ့မ့ၢ်က့ၤန့ၣ် ဖးထီၣ်ပှဲၤနက့ၤပျးဝဲတၢ်ဒီးပှဲၤ မ့ၢ်ရမူဒၣ်ပှၤလီၢ်လံၤဖိဒီးဟးလီၢ်လံၤကၠီ, မ့ၢ်လၢညါတီၤမၤလဲၤဝဲလဲၤဝဲ, OK OK, မၤယတဲယမိၢ်ယမၤတဘၣ်ဘၣ်ယမိၢ်တဲ, ဘၣ်ဘၣ်သ့ဒၣ်